ဒ်လဲၣ်ဂ့ၤ ဒီပုၢ်ဝဲၢ်ကိးဂၤဒဲး, ခဲအံၤန့ၣ် ယကတဲပျးသုမုၢ်နံၤဒိၣ်မုၢ်နံၤထီတနံၤလၢ ဘၣ်တၢ်မၤလၤကပီၤလၢကီၢ်နီၣ်ဝ့န့ၣ်လီၤ. ဒီးတနံၤညါအံၤန့ၣ် ယကွၢ်ထီၣ်ဝဲဒၣ်လၢ Facebook ပူၤ ဒီးယထံၣ်ဝဲဒၣ်နီတဂၤ အဝဲပာ်လီၤဝဲဒၣ်နီၤ နီၣ်ဝ့အနီၣ်တယၢ်ဒီးတၢ်အီၣ်တၢ်အီသ့ၣ်တဖၣ် ဒ်သိးပှၤကမၤဝဲဒၣ်တၢ်ရဲၣ်တၢ်ကျဲၤတခါ, ဒီးယသံကွၢ်အီၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်မနုၤအမုၢ်နံၤလဲၣ်, ဒီးအဝဲတဲပျးယၤလၢအမ့ၢ်ဝဲဒၣ် Norway Independence Day, ဒီးယဆဲးကွၢ်ဒၣ်လၢ Google ပူၤန့ၣ် ပာ်ဖျါထီၣ်ဝဲဒၣ်လၢနီၤ လါမ့ၤ 17 သီန့ၣ် မ့ၢ်ဝဲဒၣ် Constitution Day လၢကီၢ်နီၣ်ဝ့န့ၣ်လီၤ. အဃိသတးန့ၣ် ပှၤကညီဖိလဲၤအိၣ်ဝဲဒၣ်လၢကီၢ်နီၣ်ဝ့အိၣ်ဝဲဒၣ်အါမး, ကအိၣ်ဝဲဒၣ်လၢအကထိညါန့ၣ် ပတဲဝဲဒၣ်သ့. အဃိသတးန့ၣ် ခဲအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် မုၢ်နံၤဒိၣ်မုၢ်နံၤထီဝဲအံၤအဂ့ၢ်န့ၣ်လီၤ. ကီၢ်နီၣ်ဝ့ Constitution Day န့ၣ် မ့ၢ်ဝဲဒၣ် မုၢ်နံၤတနံၤလၢအရ့ဒိၣ်ကတၢၢ် လၢအမ့ၢ်ဝဲဒၣ် မုၢ်နံၤလၢတၢ်မၤလၤကပီၤဝဲဒၣ် ပဒိၣ်ပပှၢ်တဝဲ ဒုးအိၣ်ထီၣ်ဝဲဒၣ်သဲစးခိၣ်သ့ၣ်လၢအပူၤကွံာ်အနံၣ် 200 ဘျဲၣ် လၢအဒုးကဲထီၣ်ဝဲဒၣ်တၢ်သဘျ့အမုၢ်နံၤ လၢဘၣ်တၢ်မၤလၤကပီၤလၢလါမ့ၤ 17 သီ ကိးမုၢ်နံၤဒဲးန့ၣ်လီၤ. မုၢ်မဆါတနံၤ တၢ်မၤလၤကပီၤန့ၣ် အိၣ်ဃုာ်ဝဲဒၣ်ဒီး parade လၢအမ့ၢ်ဝဲဒၣ်ချီတက်ပွဲသ့ၣ်တဖၣ်, parties, တၢ်ပာ်ဖျါထီၣ်တၢ်ဆဲးတၢ်လၤ, ဒီးကီၢ်နီၣ်ဝ့အနီၣ်တယၢ်န့ၣ်လီၤ. ခဲအံၤန့ၣ် ပကတဲဘၣ်ဃးဝဲဒၣ် တၢ်ဂ့ၢ်လၢအဒုးအိၣ်ထီၣ်ဝဲဒၣ် ကီၢ်နီၣ်ဝ့ Constitution တၢ်ဆဲးလီၤဝဲဒၣ်စုမုၢ်ကျၢၤလၢသဲစးခိၣ်သ့ၣ်ဒီးတၢ်ဒုးအိၣ်ထီၣ်ဝဲဒၣ်ပဒိၣ်ဝဲအံၤအဂ့ၢ်န့ၣ်လီၤ. နမ့ၢ်ကွၢ်ဝဲဒၣ်လၢကီၢ်နီၣ်ဝ့တၢ်စံၣ်စိၤတဲစိၤန့ၣ် လၢ 1397 ဖဲန့ၣ် နီၢ်ပၤမုၣ် Margaret တၢတဂၤလၢ Denmark တဝဲန့ၣ် ဒုးအိၣ်ထီၣ်ဝဲဒၣ် Kalmar Union လၢအမ့ၢ်ဝဲဒၣ်တၢ်ပာ်ဖှိၣ်ဝဲဒၣ်ထံကီၢ် Norway, Denmark ဒီး Sweden လၢအဝဲအတၢ်ပၢဖီလာ်န့ၣ်လီၤ. ဒီးလၢ 1523 ဖဲန့ၣ်တဝဲန့ၣ် Sweden တဝဲန့ၣ် ဂဲၤဆၢထၢၣ်ထီဒါဝဲဒၣ်တၢ် ဒီး Union လၢအမ့ၢ်ဝဲဒၣ် Kalmar Union ဝဲန့ၣ် အစိၤကတၢၢ်ကွံာ်ဝဲဒၣ် ဒီး Denmark ဒီး Norway ဘီမုၢ်အိၣ်ထီၣ်ဝဲဒၣ်န့ၣ်လီၤ. ဒီးလၢ Denmark စီၤလိၣ်စီၤပၤနီၢ်ပၤမုၣ်အတၢ်ပၢဖီလာ်န့ၣ် ပှၤနီၣ်ဝ့ဖိသ့ၣ်တဖၣ်အတၢ်သဘျ့လီၤမၢ်ကွံာ်ဝဲဒၣ်န့ၣ်လီၤ. တုၤလီၤလၢ 18 ယၤဖိနံၣ်ဖဲန့ၣ်န့ၣ် Denmark တဝဲအစိကမီၤ ဆံးလီၤစှၤလီၤဝဲဒၣ်လၢနီၣ်ဝ့အဖီခိၣ်န့ၣ်လီၤ. ဖဲန့ၣ်န့ၣ် Denmark ဒီးနီၣ်ဝ့ ဘီမုၢ်စီၤပၤလၢခံကတၢၢ်တဂၤန့ၣ်မ့ၢ်ဝဲဒၣ် Frederick နီၣ်ဂံၢ်ဃုဂၤတဂၤလၢအပၢဝဲဒၣ်တၢ်ဖဲ 1768 တုၤဝဲဒၣ်လၢ 1839 နံၣ်န့ၣ်လီၤ. ဖဲ Denmark အစီၤပၤမၤဝဲဒၣ်သိၣ်မှံၤဒီး Napoleon Bonaparte ဝံၤအလီၢ်ခံန့ၣ် Denmark တဝဲအစိကမီၤဆံးလီၤစှၤလီၤဝဲဒၣ် တုၤဒၣ်လဲာ်လၢအဘၣ်ဟ့ၣ်လီၤကွံာ်ဝဲဒၣ် နီၣ်ဝ့ဆူ Sweden အအိၣ်လၢ January 1814 ဖဲန့ၣ်န့ၣ်လီၤ. နီၣ်ဝ့တဝဲန့ၣ် တတူၢ်လိာ်ဝဲဒၣ်တၢ်ဟ့ၣ်လီၤကွံာ်အီၤဆူ Sweden အစုပူၤဘၣ်, ဒီးအဝဲဒုးဝဲဒၣ်တၢ်လၢအထံကီၢ်ကိးဆၢထၢၣ်သဘျ့အဂီၢ်န့ၣ်လီၤ. ဖဲန့ၣ်န့ၣ် အဝဲဒုးအိၣ်ထီၣ်ဝဲဒၣ် constitution လၢအမ့ၢ်ဝဲဒၣ် သဲစးခိၣ်သ့ၣ်ဒီးပဒိၣ်ပပှၢ်လံာ်ဃံးဃာ်ဒီးဘၣ်တၢ်ဆဲးလီၤဝဲဒၣ်စုမုၢ်ကျၢၤ, ဒီးကဲထီၣ်လိၣ်ထီၣ်ဝဲဒၣ်ဖဲလါမ့ၤ 17 သီ 1814 ဖဲန့ၣ် လၢခိၣ်နၢ် delegates အဂၤ 112 ဂၤဆဲးလီၤဝဲဒၣ်စုမုၢ်ကျၢၤန့ၣ်လီၤ. ဒီး constitution ဝဲအံၤ ဘၣ်တၢ်ဆဲးလီၤဝဲဒၣ်ဖဲ Eidsvoll Manor အဟံၣ် လၢအမ့ၢ်ဝဲဒၣ် Carsten Anker Eidsvoll Iron Works Company အကစၢ်အဟံၣ်န့ၣ်လီၤ. ဘၣ်ဆၣ်ဖဲ 1814 န့ၣ် Sweden တဝဲနုာ်လီၤဒုးဝဲဒၣ်ကီၢ်နီၣ်ဝ့, ဖဲန့ၣ်န့ၣ် နီၣ်ဝ့တဝဲအတၢ်သဘျ့လီၤမၢ်ကွံာ်ဝဲဒၣ်, ဘၣ်ဆၣ်ဒီးခီဖျိဒီးအအိၣ်ဝဲဒၣ်ဒီးအထံကီၢ်ပဒိၣ်ပပှၢ်အဖုၣ် constitution အဃိန့ၣ် နီၣ်ဝ့တဝဲန့ၣ် မၤသကိးတၢ်ဒီး Sweden ဒ်အမ့ၢ်ဝဲဒၣ် ကီၢ်သဘျ့တဘ့ၣ်လၢ August 1814 အပူၤန့ၣ်လီၤ. ဘၣ်ဆၣ်ဒီးကီၢ်နီၣ်ဝ့ဘၣ်အိၣ်ဝဲဒၣ်လၢ Sweden တၢ်ပၢတၢ်ပြးအဖီလာ်ဝဲအံၤန့ၣ် မၤဘၣ်ဒိဝဲဒၣ်ကီၢ်နီၣ်ဝ့အတၢ်သဘျ့တၢ်ခွဲးတၢ်ယာ် ဒီးအသူးသ့ၣ်လၤကပီၤန့ၣ်လီၤ. ဘၣ်ဃးဝဲဒၣ်ဒီးတၢ်ရ့လိာ်သးဒီးထံဂုၤကီၢ်ဂၤထံဒိၣ်ကီၢ်လဲၢ်န့ၣ် ကီၢ်နီၣ်ဝ့ဒၣ်ဝဲကဘၣ်အိၣ်ဝဲဒၣ်လၢ Sweden အတၢ်ဆၢတဲာ်အဖီလာ်န့ၣ်လီၤ. လၢတၢ်န့ၣ်အဃိ နီၣ်ဝ့အပဒိၣ်ပပှၢ်ဒၣ်ဝဲဆၢတဲာ်ဝဲဒၣ်လၢကဒုးအိၣ်ထီၣ်ဝဲဒၣ် ပှၤကူၣ်လိာ်တၢ်ကရၢ လၢကဟ့ၣ်ကူၣ်ဟ့ၣ်ဖးကကူၣ်လိာ်ဘၣ်ဃးဝဲဒၣ်ဒီးတၢ်ရ့လိာ်သးဒီးထံဂုၤကီၢ်ဂၤ စးထီၣ်ဝဲဒၣ်လၢ 20 ယၤဖိနံၣ်အပူၤန့ၣ်လီၤ. ဖဲန့ၣ်န့ၣ် စီၤပၤလၢအမ့ၢ်ဝဲဒၣ် Oscar ခံဂၤတဂၤလၢ အပၢသကိးဝဲဒၣ် Norway ဒီး Sweden ဒၣ်ဝဲန့ၣ် ဂုာ်လိာ်ဝဲဒၣ်လၢ ကဆှၢလီၤဝဲဒၣ်စုမုၢ်ကျၢၤဒီးကဟ့ၣ်ဝဲဒၣ်တၢ်ပျဲ ဘၣ်ဃးဝဲဒၣ်ဒီးကီၢ်နီၣ်ဝ့တၢ်ဒုးအိၣ်ထီၣ်ဝဲဒၣ်အကစၢ် အပှၤကူၣ်လိာ်တၢ်ကရၢဝဲန့ၣ် လၢတၢ်န့ၣ်အဃိန့ၣ် နီၣ်ဝ့ပဒိၣ်ဒၣ်ဝဲန့ၣ် ဟးထီၣ်ကွံာ်ဝဲဒၣ်လၢ စီၤပၤ Oscar ခံဂၤတဂၤတၢ်ပၢဖီလာ်န့ၣ်လီၤ. ခီဖျိလၢစီၤပၤဒၣ်ဝဲဒုးအိၣ်ထီၣ်ဝဲဒၣ် နီၣ်ဝ့ပဒိၣ်အသီတဖုတန့ၢ်ဘၣ်အဃိန့ၣ် ဖဲလါ June 7 သီ 1905 ဖဲန့ၣ်န့ၣ် နီၣ်ဝ့ဒီး Sweden ဘီမုၢ်စၢဖှိၣ်တၢ်မၤသကိးဝဲန့ၣ် လီၤဃဲးလီၤဘှါကွံာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကီၢ်နီၣ်ဝ့အပူၤန့ၣ် မုၢ်နံၤဒိၣ်မုၢ်နံၤထီအိၣ်ဝဲဒၣ်ခံသီ လၢအမ့ၢ်ဝဲဒၣ် ဘီမုၢ်စၢဖှိၣ်လၢ Sweden ဒီးနီၣ်ဝ့အဘၢၣ်စၢၤ လီၤဃဲးလီၤဘှါကွံာ်အမုၢ်နံၤလၢကိးဝဲဒၣ် Union Dissolution Day ဒီး Independence Day န့ၣ်လီၤ. မ့မ့ၢ်ဝဲဒၣ် Union Dissolution Day ဘီမုၢ်စၢဖှိၣ်တၢ်မၤသကိး လီၤဃဲးလီၤဘှါဝဲဒၣ်အမုၢ်နံၤန့ၣ် ဘၣ်တၢ်မၤလၤကပီၤအီၤဒ်အမ့ၢ်ဝဲဒၣ် ကီၢ်နီၣ်ဝ့တၢ်သဘျ့အမုၢ်နံၤ ဒီးဘၣ်တၢ်မၤလၤကပီၤဝဲဒၣ်လၢ လါ June 7 သီန့ၣ်လီၤ. မ့မ့ၢ်ဝဲဒၣ် ကီၢ်နီၣ်ဝ့တၢ်သူၣ်ထီၣ်ဝဲဒၣ်ပဒိၣ်ပပှၢ်အမုၢ်နံၤ Constitution Day န့ၣ် ဘၣ်တၢ်မၤလၤကပီၤဖဲလါမ့ၤ 17 သီန့ၣ်လီၤ. ကီၢ်နီၣ်ဝ့ဒၣ်ဝဲအသဲစးခိၣ်သ့ၣ်န့ၣ် မ့ၢ်ဝဲဒၣ်သဲစးခိၣ်သ့ၣ်လၢအသးနံၣ်အါကတၢၢ်သၢခါတခါလၢဟီၣ်ခိၣ်ချၢန့ၣ်လီၤ. ထံကီၢ်အဆိကတၢၢ်တဘ့ၣ်လၢအဒုးအိၣ်ထီၣ်ဝဲဒၣ်သဲစးခိၣ်သ့ၣ်လၢအသးနံၣ်အါကတၢၢ်န့ၣ် မ့ၢ်ဝဲဒၣ် United States လၢဘၣ်တၢ်ဆှၢလီၤဝဲဒၣ်ဖဲ September 17 သီ 1787 န့ၣ်လီၤ. ပိာ်ထွဲထီၣ်အခံလၢကီၢ် Poland ဒၣ်ဝဲ ဒုးအိၣ်ထီၣ်ဝဲဒၣ်အသဲစးခိၣ်သ့ၣ် ဆှၢလီၤဝဲဒၣ်စုမုၢ်ကျၢၤဖဲလါမ့ၤ 3 သီ 1791 ဒီးကီၢ်နီၣ်ဝ့ ဆှၢလီၤဝဲဒၣ်သဲစးခိၣ်သ့ၣ်စုမုၢ်ကျၢၤဖဲလါမ့ၤ 17 သီ 1814 န့ၣ်လီၤ. ဒီးမုၢ်နံၤဝဲအံၤန့ၣ် တၢ်ကိးဝဲဒၣ်အီၤအကလုာ်ကလုာ်လၢကီၢ်နီၣ်ဝ့အပူၤဒၣ်လဲာ် ပှၤတနီၤနီၤကိးဝဲဒၣ်လၢ Constitution Day လၢအမ့ၢ်ဝဲဒၣ် သဲစးခိၣ်သ့ၣ်အမုၢ်နံၤ, National Day လၢအမ့ၢ်ဝဲဒၣ် ဒီကလုာ်မုၢ်နံၤ 17 of May လါမ့ၤ 17 သီဒ်န့ၣ်သ့ၣ်တဖၣ်န့ၣ်လီၤ. မုၢ်နံၤဝဲအံၤန့ၣ် တၢ်တပာ်ပနီၣ်ဝဲဒၣ်လၢ ပှၤကီၢ်နီၣ်ဝ့ဖိကဘၣ်ကူကၤတၢ်ကူတၢ်ကၤလီၤဆီဒ်အံၤဒ်န့ၣ်ဘၣ်. ဘၣ်ဆၣ်ဒီးအါတက့ၢ် ပှၤကူကၤဝဲဒၣ် တၢ်ကူတၢ်ကၤလၢအမ့ၢ်ဝဲဒၣ် bunad လၢအကဲဝဲဒၣ် ပှၤနီၣ်ဝ့တၢ်ဆဲးတၢ်လၤ traditional dress တခါန့ၣ်လီၤ. ဒီး bunad dress သ့ၣ်တဖၣ်အံၤန့ၣ် အပှ့ၤဒိၣ်ဝဲဒၣ် ဒီးဘၣ်တၢ်ဆါက့ၤဆါဃ့ဝဲဒၣ်အီၤအကလုာ်ကလုာ်စ့ၢ်ကီးန့ၣ်လီၤ. ဒီးဒ်တၢ်အလုၢ်အလၢ်အိၣ်ဝဲဒၣ်အသိး, မ့ၤ 17 သီဝဲအံၤ လၢအမ့ၢ်ဝဲဒၣ် Constitution Day မ့တမ့ၢ် National Day ဝဲအံၤန့ၣ် ဘၣ်တၢ်မၤလၤကပီၤလၢဂီၤဂီၤန့ၣ်လီၤ. အဆိကတၢၢ်န့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် နီၣ်ဝ့အနီၣ်တယာ်သ့ၣ်တဖၣ် ဆှီလီၤဝဲဒၣ်နီၣ်တယာ်သ့ၣ်တဖၣ် လၢအဟံၣ်မဲာ်ညါန့ၣ်လီၤ. ဖဲန့ၣ်ဝံၤ ဟံၣ်ဖိဃီဖိသ့ၣ်တဖၣ် အီသကိးအီသကိးဝဲဒၣ်ဂီၤတၢ်အီၣ်, ဒီးဘူးတံၢ်ဆွေမျိုး ဒီးပှၤလၢအအိၣ်ဝဲဒၣ်ဒီးအခိၣ်အဃၢၤသ့ၣ်တဖၣ်န့ၣ်လီၤ. တၢ်အီၣ်တၢ်အီသ့ၣ်တဖၣ်န့ၣ် ကအိၣ်ဝဲဒၣ် ဆီဒံၣ်သ့ၣ်, ဒီးကိၣ်သ့ၣ်တဖၣ်လၢတၢ်ကုၢ်အီၤသ့ၣ်တဖၣ်, ဒီးကိၣ်ပိာ်မုၣ်သ့ၣ်တဖၣ်, ဒီး champagne သ့ၣ်တဖၣ်န့ၣ်လီၤ. ဒီးမုၢ်နံၤဝဲအံၤန့ၣ် ပှၤဖိသၣ်သ့ၣ်တဖၣ်မၤဝဲဒၣ် parade ချီတက်ပွဲန့ၣ် မ့ၢ်ဒၣ်တၢ်အဃံလၤကတၢၢ်တခါ, ဖိဒံဖိသၣ်သ့ၣ်တဖၣ်န့ၣ် စးထီၣ်ဟးထီၣ်ဝဲဒၣ်လၢအကၠိ, ဒီးလၢအမဲာ်ညါန့ၣ် အိၣ်ဝဲဒၣ်ဒီး ပံတပှီၢ်အဖုအကရၢလၢအဒၢပံပှီၢ်ဒၢဝဲဒၣ်န့ၣ်လီၤ. မုၢ်နံၤဝဲအံၤန့ၣ် ဖိသၣ်မၤဝဲဒၣ် ချီတက်ပွဲ န့ၣ် လီၤဆီလိာ်သးတၢ်လီၢ်တတီၤဒီးတတီၤန့ၣ်လီၤ. လၢထံကီၢ်ဒီဘ့ၣ်ညါလၢခိခိၣ်သဝီတုၤလီၤလၢခူပူၤဝ့ၢ်ပူၤဒၣ်ဝဲန့ၣ် ဖိသၣ်သ့ၣ်တဖၣ် parade ဝဲဒၣ်, ဒီး parade အဒိၣ်ကတၢၢ်န့ၣ် ဘၣ်တၢ်မၤအီၤလၢကီၢ်နီၣ်ဝ့အဝ့ၢ်ခိၣ် Oslo ဖဲန့ၣ်န့ၣ်လီၤ. ဒ်လဲၣ်ဂ့ၤဂ့ၤသ့ၣ် မုၢ်နံၤဝဲအံၤန့ၣ် မ့ၢ်ဝဲဒၣ် ဒီကလုာ်မုၢ်နံၤလၢအပှဲၤဝဲဒၣ်ဒီးတၢ်သူၣ်ဖှံသးညီလၢအဒုးသ့ၣ်နီၣ်ဝဲဒၣ် ကီၢ်နီၣ်ဝ့ထံကီၢ်အတၢ်စံၣ်စိၤတဲစိၤစ့ၢ်ကီးန့ၣ်လီၤ. เราจับจูงมือก่อนนะ มันดีเตี้ยไปนะ ပှၤကညီဒီဒူၣ်လံ ပမၤတၢ်သဘျ့မုၢ်နံၤနီၤ, ပှၤကၠိဖိလၢလၢ လဲၤလံ လဲၤလံ. လဲၤခဲလီၤနီၤ. အဝဲအံၤ နီၣ်ဝ့ကီၢ်တၢ်သဘျ့မုၢ်နံၤနီၤ, လါမ့ၤ 17 သီ, ပှၤမၤဝဲဒၣ်တၢ်သဘျ့မုၢ်နံၤနီၤ. လၢန့ၣ်ဖးဒိၣ်တပၤ, လၢန့ၣ် father တပၤနီၤ, father, အဝဲအကဲဝဲဒၣ်တပၤဒိၣ်တပၤ, လၢန့ၣ်ဖးဒိၣ်တပၤ. အဝဲပှၤကညီဖိယီၤ ကီၤလၤဝါဖိယီၤ ကီၤလၤဖိယီၤန့ၣ် ကွၢ်န့ၣ်တသ့ၣ်ညါနီတဂၤလၢၤဘၣ်နီၤ, ယီၤနီၢ်ကျီကျဲခဲလၢာ်လီၤနီၤအံၤ. အဝဲပှၤကညီဆံးဆံးနီၤ, အိၣ်ဒီးပှၤကညီဖိကၤ သုကွၢ်နီၣ်ဘၣ်ဒံးဧါ. ယဟးဃုသကိးဒိၣ်ယတထံၣ်လၢၤဒီး အလဲၤဖျိလဲၤပျုၤဆဲ. ဟဲ ပှၤကၠိဖိလဲၤဒီဒိၣ်ညါကွၢ်လၢ